နဒံးတူၢ်ဘျီမ့ၢ်ဧါ, နဒံးတူၢ်ဘျီမ့ၢ်ဧါ, နဆှၢလၢနကံၢ်လၢပူၤန့ၣ် ခံကပၤလၢာ်န့ၣ် အဝဲန့ၣ် နလိၤနအုၣ်ကဘၣ်လီၤမၢ်ဝဲန့ၣ်, တၢ်န့ၣ် အီၣ်သ့တကးဘၣ်န့ၣ် ယါဘျါတၢ်သ့န့ၣ် မၤနၢမူထီၣ်ပှၤလိၤသ့ၣ်သ့ယံၤ, ယတဲတအဲၣ်သ့အါဘၣ်နီၤ, ခီဖျိလၢ ယဲန့ၣ် ယကဲပှၤလၢအိၣ်လၢတၢ်လီၢ်ခံနီၤ ယမၤဘၣ်ဃးဒီး တၢ်တီၢ် video နီၤ editor သ့ၣ်တဖၣ်နီၤ, ခီဖျိလၢကၠီဒံၣ်နိတချုးဘၣ်အဃိဒီး ယဟဲမၤလၢပှဲၤန့ၣ်လီၤနီၤ. ကဲ ကဲ ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ တမူတကိးသ့ၣ်တဖၣ်နီၤ, ပှၤလၢကွၢ်ဖိသ့ၣ်တဖၣ်, တနံၤညါအံၤဒုး တိလိာ်သးလၢယၤဟီနီၤ, နီၢ်ကီၢ်န့ၣ် ကဘၣ်တိသးဒီးကၠီဒံၣ်နိဘၣ် ကၠီသ့ၣ်ခံသ့ၣ်တဖၣ်နီၤ, ဘၣ်ဆၣ်သနာ်က့ တၢ်တခီညါသုတအဲၣ်ချုးဘၣ်နီၤ အလဲၤဟးဂ့ၤပုၢ်ဒါ ပပုၢ်မူဒါလၢကစၢၢ်ခိၣ်နီၤ, လဲၤဟးဂ့ၤဝဲလၢပှၢ်ပူၤ လဲၤခးဝဲတၢ်လဲၤ မၤတၢ်တဘျုးမ့ၢ်ယါနီၤ, အဃိသတးသုတအဲၣ်ချုးဘၣ်, အဃိသတးတနံၤညါန့ၣ် သုကဘၣ်တိသးတယၤန့ၣ်လီၤနီၤ. ဒီးတၢ်တနံၤညါန့ၣ် တၢ်လၢယကဟဲတဲလီၤန့ၣ် ဘၣ်ဃးဒီး တဘျုးလၢ်နီၤ, ယတဲထီၣ်တဘျုးလၢ်ဒ်ပနီၣ်ပှၤ ပှၤသ့ၣ်ညါညီကိးဂၤဒဲးလီၤနီၤ, တဘျုးလၢ်န့ၣ်အိၣ်လၢခံလၢပျၢၤလံ, အီၣ်မးယါယဲက့ယအီၣ်လဲၤလီၤ ယအီၣ်နာ်က့ယမဲာ်သူဒီးလံယဲ အီၣ်ဝံၤနီၤ မ့ၢ်တအီၣ်ဘၣ်န့ၣ် မ့ၢ်ကိာ်ပူၤဆံၣ်ဘီဧါန့ၣ် ဘၣ်ကိာ်ပူၤတမုာ်ဘၣ်ဃီဧါ, အမ့ၢ်တၢ်အီၣ်တခါလၢခံလၢပျၢၤလံနီၤ, တဘျုးလၢ်န့ၣ် တနံၤညါန့ၣ် ကဟဲတဲဘၣ်ဃးတဘျုးလၢ်အဂ့ၢ်တစဲးဖိ, ဒီးတုၤလၢတဲဘၣ်ဃးတဘျုးလၢ်အဂ့ၢ်ဒံးဘၣ်န့ၣ် ယအဲၣ်ဒိးတဲဖျါ မုၢ်ဂၢ်ဖါတံၢ်လၢမၤဆါအီၣ်တဘျုးလၢ်သ့ၣ်တဖၣ်န့ၣ်နီၤ တၢ်လၢသုမၤဆါအီၣ်န့ၣ်ဒီး စးလၢ နသုလဲၤထီၣ်ဒီးသုဟဲက့ၤလီၤ နသုဟၢထီၣ်နသုချီထီၣ်န့ၣ် တချုးလၢနသုဆါဒံးဘၣ်န့ၣ် ဝံသးစူၤ မၤဝဲမ့ၢ်ကဆှီတစဲးဖိနီၤ, တၢ်လၢ ပဝဲဒၣ်သ့ၣ်တဖၣ်အံၤန့ၣ် ပအီၣ်တဘျုးလၢ်ဝံၤန့ၣ် တမ့ၢ်ပအီၣ်ခီလီၤလီၤဘၣ်နီၤ, ပအီၣ်န့ၣ် ပဘၣ်ပှ့ၤအီၣ်ဒီး လဲၤကျိၣ်လဲၤစ့စ့ၢ်ကီးနီၤ, ဃ့ဝံသးစူၤဘၣ်မုၢ်ဂၢ်ဖါတံၢ်ဒိၣ်မးနီၤ, မ့ၢ်သ့ၣ်ညါဃီလၢကမၤဆါတဘျုးလၢ်န့ၣ် မၤမ့ၢ်ကဆှီတစဲးဖိနီၤ, တၢ်ဖဲအပူၤကွံာ်န့ၣ် ကအီၣ်ထီၣ်လၢမီမီဒီးဘၣ်ဆှါ ကအီၣ်လၢမီဘၣ်ဆှါနီၤ မ့ၢ်ကပီၤလၢဧါ မ့ၢ်တၢ်ကမူၣ်ဧါ မ့ၢ် မဲာ်ကမူၣ်ဧါ ယတယာ်တဘၣ်ယၤဘၣ် မ့ၢ်ဟဲလၢလဲၤပာ်လဲၤနီၤ, တၢ်ဃိသတးဒီးဝံသးစူၤဘၣ်သုဒိၣ်မးနီၤ လၢနသုမ့ၢ်မၤဆါန့ၣ် မၤမ့ၢ်ကဆှီတစဲးဖိနီၤ, ကဲပလဲၤလၢပတၢ်ဂ့ၢ်ဃီ လၢယၤဒုးဘၣ်ဒီး ယမ့ၢ်တဲသ့သ့ဘၣ်ဘၣ်ဒီး ယတဲတသ့ဘၣ်နီၤ, ယတဲတသ့ဒ်သိး ယကၠီဒံၣ်နိဘၣ်, တၢ်ဃိသတးဒီး ယကဟဲဖးဂ့ၤနသုတၢ်လီၤ. ဘၣ်ဃးလၢတဘျုးန့ၣ် အတၢ်ဂ့ၢ်တၢ်ဘၣ်အိၣ်ဒ်လဲၣ်, တဘျုးန့ၣ် အတၢ်ဂ့ၢ်တၢ်ဘၣ်အိၣ်ဒ်လဲၣ်, ယကဖးဂ့ၤသုလၢတၢ်တဖျၢၣ်ပူၤလီၤ. နမ့ၢ်တဲဒ်တဲဘၣ်မုာ်နီၢ်ဘၣ်. တဘျုးန့ၣ် တၢ်ဂ့ၢ်တၢ်ဝါန့ၣ်အိၣ်ဒီဒူၣ်ညါနီၤ, အမၤဖျိးနကဟးသ့သ့ နကဖၢဆါနီၤဒီးလီၤမၢ်က့ၤ, နလူၤဖှိၣ်ထီၣ်အဘၣ်ဃးလၢ ဒီးနဘၣ်တၢ်စူၢ်တၢ်ပျၢ်န့ၣ် အလီၤမၢ်က့ၤ, နလူၤဘၣ်တၢ်လဲၣ် နလီၤဃံလီၤ နခီၣ်ညီၣ်ထီၣ်ဧါ, နခီၣ်ညီၣ်အီၣ်ကန့ၣ်, နတိၢ်ဘျဲးအီၣ်နဟဲကနဖုလဲၤဝဲန့ၣ် အလီၤမၢ်က့ၤ, နဒ့သွံၣ်လီၤဒီးလီၤမၢ်က့ၤ, နဒံဒူးလီၤနထုလီၤနဒ့ပူၤန့ၣ် ဘျါမူနီၢ်လီၤ အဝဲန့ၣ် နလိၤမ့ၢ်သးန့ၣ် ဖူအီၤဒီးလီၤမၢ်က့ၤ, တၢ်တဘျုးလၢ်တၢ်ဂ့ၢ်တၢ်ဝါအိၣ်အါမး, တဘျုးလၢ်အသိနာ်က့န့ၣ် ကနာ်က့ၤ, တၢ်န့ၣ်ပှၤသူအီၣ်ဝဲဒၣ်န့ၣ် ဘူၣ်အိၣ်လၢဟီၣ်ခိၣ်ဒီဖျၢၣ်ယဲနီၤ, အပှ့ၤဒုးအိၣ်လၢ ခံကလး ပှၤဘျဲၣ်ဘျဲၣ်ယါက့ၤနီၤ, တၢ်န့ၣ်တပာ်စံးန့ၢ်ဘၣ်, တၢ်လၢတဘျုးလၢ်န့ၣ် နကိးယိၣ်ဘိမ့ၢ်ဆါန့ၣ် ကမၢကမၢဒီးနယူၢ်လီၤထံန့ၣ် ဘျါမုၢ်နီၢ်လီၤနီၤ, တၢ်လၢပှၤသူအီၣ်ဝဲထီဘိဒီး ပှၤသူဝဲညီကၣ်က့ၤလီၤန့ၣ် အိၣ်ဒံးနီၤ အိၣ်ဒံး, နကိာ်ပူၤမ့ၢ်နအုၣ်န့ၣ် န အ့ၣ်ဃံဝဲတဘျုးလၢ်န့ၣ်နီၤ, တဘျီခံဘျီ အ့ၣ်ဃံလီၤတလီၤယူၢ်လီၤဘၣ် အ့ၣ်ဃံလီၤပြိ အ့ၣ်ဃံလီၤပြိပူၤန့ၣ်, ပှၤလၢကိာ်ပူၤနအုၣ်န့ၣ် ကိာ်ပူၤနအုၣ်လီၤမၢ်လီၤ. ဒီးပှၤလၢ တနီၤနီၤ ကလဲၤဟဲအိၣ်ကိးမုၣ်ကနီၤ, မ့ၢ် တၢ်လၢယမ့ၢ်လဲၤအိၣ်ကိးမုၣ်ကနီၤမးကကဲထီၣ်က့ၤဧါ, နကံၢ်လၢပူၤနအုၣ်က့ၤ, နတလိၣ်ကိၢ်ဘၣ်နီၤ တဘျုးလၢ်က့ၤမၤသ့ယံၤနီၤ, တဘျုးလၢ်န့ၣ် နဒံးတူၢ်ဘျီမ့ၢ်ဧါ, နဒုးဒိလီၤဝဲဧါ, နဆှါလၢနကံၢ်လၢပူၤန့ၣ် ခံကပၤလၢာ်န့ၣ် အဝဲန့ၣ် နလိၤနအုၣ်ကဘၣ်လီၤမၢ်ဝဲန့ၣ်, တၢ်န့ၣ် အီၣ်သ့တကးဘၣ်န့ၣ် ယါဘျါတၢ်သ့န့ၣ် မၤနၢမူထီၣ်ပှၤလိၤသ့ၣ်သ့ယံၤ တၢ်တခါန့ၣ် ဘၣ်ဃးလၢ နလိၤပှိၢ်ထီၣ်သ့ၣ်တဖၣ်န့ၣ်လီၤနီၤ, နတိၢ်ဘျဲးဘျီန့ၣ် နမၤဒ်လဲၣ်, နတိၢ်ဘျဲးဘျီယၤ နကျဲကျီၢ်ဒီးသံးဝါတစဲးဖိ, နမ့ၢ်ဖူဝဲန့ၣ် ဘျါလီၤ, နလိၤမ့ၢ်သး ဘၣ်ဃးလၢ เป็นภูมิแพ้ ဘၣ်န့ၣ်မ့ၢ်နီၤ ဒီးတကးဒံးဘၣ် ပှၤလၢဂုၢ်ဖၢတမုာ်ဘၣ်, ပှၤလၢဂုၢ်ဖၢတမုာ်ဘၣ် ท้องอืดท้องเฟ้อ ပှၤဂုၢ်ဖၢထီၣ်, ပှၤဂုၢ်ဖၢထီၣ်ပူၤတဲန့ၣ်, တဘျုးလၢက့ၤမၤဘျါဝဲသ့ယံၤနီၤ, နဟံးန့ၢ်တဘျုးလၢသံသိန့ၣ်အီၤ, နတိၢ်ဘျဲး, နဟံးန့ၢ်အထံ, နကျဲကျီၢ်ဒီးထံချီ ကျဲကျီၢ်ထံချီန့ၣ် ဘိလၢနထံခွါပူၤန့ၣ်, နအီန့ၣ်, နအီန့ၣ်, အဝဲဒၣ် ကလံၤထီၣ်ကလံၤ, ကလံၤထီၣ်ကလံၤလီၤသ့ၣ်တဖၣ်န့ၣ်, လၢနဂုၢ်ဖၢပူၤသ့ၣ်တဖၣ်န့ၣ် ကကိညါထီၣ်, ลดปวดบวม, ပှၤလၢ ဒ်သိးတဲလီၤ အလိၤ, အဝဲဒၣ်ညိးထီၣ်ဧါသ့ၣ်တဖၣ်န့ၣ်, နဟံးန့ၢ် အဝဲဒၣ်ဒ်လဲၣ် တဘျုးလၢဖးလဲၢ်နီတဘ့ၣ်နီၤ, လဲၤမၤဒီးမ့ၣ်အူထီၣ်စဲးစဲးဖိ, ဝံၤလီၤန့ၣ်ဧါ, နလဲၤကျးလီၤဖဲန့ၣ်န့ၣ်, အတၢ်ညိးထီၣ်န့ၣ်ကဘၣ်လီၤမၢ်ဝဲဒၣ်နီၤ, ဒီးဘၣ်ဃးလၢပှၤဘၣ် ဒ်လဲၣ်, ပှၤကိးကလၢတၢ်ဖိသ့ၣ်တဖၣ်န့ၣ်, နဟံးန့ၢ်တဘျုးလၢသံသိန့ၣ်, တိၢ်လီၤဘျဲးတစဲးဖိ, ဝံၤလီၤန့ၣ်ဧါ, နစုၣ်အီၤတသံး ပာ်နီၣ် 25 သီဘၣ်လီၤ, ပာ်နီၣ် 25 သီဘၣ်လီၤ, အန့ၣ် ဟံးန့ၢ် အဝဲဒၣ်မတၤလဲၣ် ပှဲၤ ဟံးန့ၢ်ဟဲထံတခါလီၤန့ၣ်, ဝံၤလီၤန့ၣ် လဲၤပဲလီၤန့ၣ် အဝဲန့ၣ်ကဘျါစ့ၢ်ကီးလီၤ. တၢ်လၢတဘျုးလၢ်န့ၣ် အိၣ်ဒီးတၢ်ဂ့ၤတၢ်ဝါလီၤဒူၣ်ညါနီၤ, နသူအီၤမ့ၢ်သ့န့ၣ် ကဲထီၣ်တၢ်ဘျုးတၢ်ဖှိၣ်ဒီဒူၣ်ညါ, နအီၣ်သ့ နပဲနလိၤသ့, နထူနလိၤသ့, တၢ်မ့ၢ်ဝဲဒၣ် တၢ်လၢ်တခါလၢ အဘျုးဖှိၣ်ဖးဖးအိၣ်ညါ, ဝဲဒၣ် လၢယဟးပကျၢၤဝဲလၢပကျၢၤဝဲတခါဖဲ ပှၤသးပှၢ်အီၣ်ဝဲပထံၣ်ဒီး ဘၣ်လၢကဝံၤ, အီၣ်ပိာ်ခံဒီး တိခိၣ်ဒုတဝံၤက့ဘၣ် လၢခံလၢကကွဲဖးထီကဒီးကဲန့ၣ်ကွဲလံနီၤ, တၢ်ဃိသတးဒီး တဘျုးလၢ်န့ၣ် မၤတၢ်သ့ဒီဒူၣ်ညါနီၤ, တမ့ၢ်ထဲပအီၣ်သ့တခါဘၣ်နီၤ, မၤဘျါတၢ်သ့တဘျုးမဲာ်ညါ, အဝဲအံၤမ့ၢ်ဝဲဒၣ်တၢ်လၢယကဟဲတဲလီၤတဟါညါန့ၣ်လီၤ, တနံၤညါန့ၣ်လီၤ, ယဲယတဲတအဲၣ်သ့အါဘၣ်နီၤ, ခီဖျိလၢ ယဲယကဲပှၤလၢအိၣ်လၢတၢ်လီၢ်ခံနီၤ ယမၤဘၣ်ဃးဒီး တၢ်တီၢ် video နီၤ editor သ့ၣ်တဖၣ်နီၤ, ခီဖျိလၢကၠီဒံၣ်နိတချုးဘၣ်အဃိဒီး ယဟဲမၤလၢပှဲၤန့ၣ်လီၤနီၤ, OK ဒီးတမူတကိး မ့ၢ်ဘၣ်သးသ့ၣ်ညါနၢ်ပၢၢ်မတၤလဲၣ်အါထီၣ်န့ၣ် ဟဲ comment လီၤသ့နီၤ, ပကဂုာ်ကျဲးစၢးဟးဃုဒီး ဟဲတဲလီၤန့ၢ်သု, OK, တၢ်ဘျုး.